အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ, တဟါညါအံၤ လၢမ့ၢ်ဝဲဒၣ်လါမ့ၤ 3 သီ 2024 ဟါလီၤခီ 4 နၣ်ရံၣ်တခီလၢယအိၣ်န့ၣ်လီၤ. ပကဟဲတဲန့ၢ်လိာ်ကဒီးသးထံဂုၤကီၢ်ဂၤတၢ်ကစီၣ် တၢ်ပိာ်ထွဲလၢတၢ်ဒုးတၢ်ယၤ ဖးဒိၣ်ခံခါလၢ Ukraine, Russia ဒီးအံၣ်စရ့လးတၢ်ပိာ်ထွဲန့ၣ်လီၤ. ဒ်သိးယတဲန့ၣ် တၢ်ကစီၣ်ဒီးဒုးလီၤအသးကိးမုၢ်နံၤဒီး ယမ့ၢ်မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢလီၤဆီတထံၣ်တထံၣ်ဒီး ပဟဲတဲန့ၢ်လိာ်သး, မ့မ့ၢ်လၢတၢ်တခါလီၢ်လီၢ်ဒုးတဲတမုာ်ဘၣ်, ပှၤကနၣ်တကျါဒီး ကနၣ်တမုာ်က့ဘၣ်. ဒီးတဟါညါအံၤန့ၣ် ပကတဲဝဲဒၣ်စးထီၣ်ဆိလၢ Ukraine နီၤ တၢ်ကစီၣ်ပာ်ဖျါဝဲဒၣ်ကအံၤလၢ တၢ်ကစီၣ်အ link န့ၣ် ယပာ်ဝဲ YouTube တၢ်ဂီၤမူဖီလာ်လၢယမၤန့ၢ်အီၤသ့ၣ်တဖၣ်န့ၣ် လဲၤဆဲးကွၢ်လီၤတံၢ်က့ၤသ့လၢနီၢ်ကစၢ်မ့ၢ်နီၤ. တၢ်ကစီၣ်ပာ်ဖျါဝဲဒၣ်ဒ်အံၤ, အမဲရကၤတဲဝဲဒၣ်လၢ တၢ်ဒုးလၢ Ukraine Russia ခဲခဲအံၤန့ၣ် Russia န့ၣ် အဝဲသူဝဲဒၣ်တၢ်စုတၢ်ကဝဲၤလၢအအိၣ်ဝဲဒၣ်ဒီးအစံၣ်အပျၢ်န့ၣ်လီၤ. ဘၣ်ဃးလၢ chemical တၢ်စုတၢ်ကဝဲၤသ့ၣ်တဖၣ်န့ၣ်လီၤ. ဒီးမ့ၢ်ဝဲဒၣ် တၢ်စုတၢ်ကဝဲၤလၢအအိၣ်ဝဲဒၣ်ဒီးအစံၣ်န့ၣ်လၢအအၢမးန့ၣ်လီၤ. တဲဝဲဒၣ်ဒ်အံၤနီၤ CWC နီၤ, CWC န့ၣ် အအိၣ်ဝဲဒၣ်ဒီးတၢ်အၢၣ်လီၤ treaty အဝဲသ့ၣ်ဆဲးလီၤမံၤ ကီၢ် 193 ဘ့ၣ်န့ၣ် ဆဲးလီၤဝဲဒၣ်မံၤလၢတဘၣ်ထီဘိ တဘၣ်သူ တဘၣ်ပှ့ၤ တဘၣ်တ့ထီၣ်ဝဲဒၣ် ဘၣ်ဃးဝဲဒၣ်လၢတၢ်စုတၢ်ကဝဲၤလၢအအိၣ်ဒီးအစံၣ်အပျၢ်သ့ၣ်တဖၣ်န့ၣ်လီၤ. ဒီး Russia သူဝဲဒၣ်တဘျီညါအမၤသးဒ်သိးလၢ tear gas ကန့ၣ်မ့ၢ်နီၤ, အဝဲလဲၤခးလီၤဝဲဒၣ်လၢ Ukraine သုးအိၣ်တၢ်လီၢ် ဘျီဒီးစံၣ် ခးဘျီဒီးစံၣ်ယဲန့ၣ်မ့ၢ်နီၤ, အကစၢ်အီၤတစံၣ် ဒီးလၢ Ukraine သုးအီၤဒုးဒီးဘၣ်ဒိဝဲဒၣ်န့ၣ် ဒီးတဲဝဲဒၣ်လၢအပူၤကွံာ်တလါန့ၣ် တၢ်သ့ၣ်ညါဝဲဒၣ်လီၤတံၢ်လီၤဆဲးလၢ Ukraine သုးတဂၤ အကျါတဂၤန့ၣ်မ့ၢ်နီၤ, သံဝဲဒၣ်ခီဖျိသးလၢတၢ်စုတၢ်ကဝဲၤ လၢအအိၣ်ဝဲဒၣ်ဒီးအစံၣ်တခါန့ၣ်လီၤ. အဃိန့ၣ်ဒီး ကီၢ်ကိးဘ့ၣ်ဒဲး ကီၢ်ကိးဘ့ၣ်ဒဲးမ့ၢ်ဘၣ် ကီၢ် 193 ဘ့ၣ်လၢ အဆဲးလီၤအမံၤလၢ CWC လၢအမ့ၢ်ဝဲဒၣ် Chemical Weapons Convention တၢ်အၢၣ်လီၤန့ၣ် အဝဲဒၣ်ပၣ်ဃုာ်စ့ၢ်ကီးဝဲဒၣ်ဒီး Russia န့ၣ်လီၤ. ဒီးအမဲရကၤတဲဝဲဒၣ်လၢ Russia န့ၣ် သူဝဲဒၣ်တၢ်စုတၢ်ကဝဲၤတခါအံၤန့ၣ် လဲၤသူဝဲဒၣ်လၢ Ukraine တၢ်ဒုးအပူၤ ဒီး Ukraine သုးန့ၣ်သံဘၣ်ဝဲဒၣ်လၢ တၢ်စုတၢ်ကဝဲၤစံၣ်တခါန့ၣ်လီၤ. ဒီး Russia တဲဝဲဒၣ်လၢမ့ၢ်အမဲရကၤန့ၣ် ဘၣ်မနုၤအဃိလၢအဘၣ်ပဲာ်အၢပဲာ်သီဝဲဒၣ် Russia ထီဘိဒီယုၢ်န့ၣ်လဲၣ်. ဃုကဒီးဝဲဒၣ်သးတၢ်ကမၣ်အသီတခါအဝဲန့ၣ်လီၤ. ဒီးတဲဝဲဒၣ် ဘၣ်ဃးလၢ CWC ဘၣ်ဃးလၢ Chemical Weapon Convention န့ၣ်နီၤ ကီၢ် 193 ဘ့ၣ်ကျါန့ၣ် Russia ပၣ်ဃုာ်စ့ၢ်ကီးဝဲဒၣ်လၢအဆဲးလီၤမံၤလၢတဘၣ်မၤဘူး တဘၣ်ထီဘူး တဘၣ်တ့ထီၣ် တဘၣ်သူဘၣ်န့ၣ် သးပၣ်စ့ၢ်ကီး သးပၣ်စ့ၢ်ကီးမ့ၢ်နီၤ Russia နာ်က့ပၣ်ဝဲဒၣ်စ့ၢ်ကီး အဃိန့ၣ်သးတမၤဘၣ် အတမ့ၢ်ဝဲဒၣ်ဒ်သိးအမဲရကၤပာ်ဖျါဝဲဒၣ်အသိးဘၣ်န့ၣ်လီၤ. တဲဝဲဒၣ်ကဲကဲန့ၣ် စးထီၣ် နီၢ်ကီၢ်န့ၣ် တဲဝဲဒၣ်ဘၣ်ဃးလၢတၢ်စုတၢ်ကဝဲၤတခါအံၤန့ၣ် တၢ်စုတၢ်ကဝဲၤလၢအအိၣ်ဒီးအစံၣ်အပျၢ်နီၤ အဝဲအသူဝဲဒၣ်ပိၢ်စၢ်လၢတၢ်ဒုးတၢခံ ဟီၣ်ခိၣ်တၢ်ဒုးတၢဘျီခံဘျီမ့ၢ်ဂ့ၤနီၤ အဝဲသ့ၣ်သူဝဲဒၣ်ဒ်သိး အဝဲဒၣ် tear gas ခါန့ၣ်မ့ၢ်နီၤ အိၣ်ဝဲဒၣ် လၢညါလၢပျၢၤလၢတမ့ၢ်တခဲကဲဘၣ် ခီဖျိသးလၢအလီၤပျံၤဒိၣ်မး အ danger ဒိၣ်မးနီၤ အဃိသတးန့ၣ် တၢ်ထုးထီၣ်ဝဲဒၣ်တၢ်သိၣ်တၢ်သီလၢ CWC ခါန့ၣ်န့ၣ် ဒီးအဝဲသ့ၣ်ကီၢ်သ့ၣ်တဖၣ်န့ၣ် အၢၣ်လီၤတူၢ်လိာ်ဒီးဆဲးလီၤသကိးမံၤယါ 193 ဘ့ၣ်န့ၣ် ဒီး Russia တဲဝဲဒၣ် အစဲးခံကတၢၢ်လၢတၢ်ဒုးခုၣ်ဝံၤ ဒီးစဲးခံကတၢၢ်ဝဲဒၣ်ဖဲ 2017 2017 လၢအကီၢ်ပူၤတၢ်အလီၢ်တၢ်ကျဲအိၣ်ခဲလၢာ်ခဲဆ့လၢအပူၤကွံာ် အတၢ်အိၣ်ဝဲဒၣ်တ့ထီၣ်ဝဲဒၣ်မ့ၢ်ဂ့ၤ အိၣ်အလီၢ်ကျဲန့ၣ်နီၤ မၤဟးဂီၤဝဲဒၣ် destroy ဝဲဒၣ်လၢာ်ကၠီလံမ့ၢ်နီၤ တအိၣ်တနီတမံၤလၢၤဘၣ်. အဃိန့ၣ် တဲဝဲဒၣ်မ့ၢ်အမဲရကၤန့ၣ် မ့ၢ်တၢ်ဂ့ၢ်ဒ်လဲၣ်လၢအဘၣ်ဟဲ ပဲာ်အၢပဲာ်သီဝဲဒၣ် Russia ဒ်န့ၣ်န့ၣ်လဲၣ်နီၤ တဲဝဲဒၣ်နီၤ သးတၢ်တအိၣ်တနီတမံၤဘၣ်. ဘၣ်ဆၣ်သနာ်က့ဒီး တဲဝဲဒၣ်လၢ Ukraine သုးကျါတဂၤန့ၣ် သံဝဲဒၣ်လၢတၢ်စုတၢ်ကဝဲၤအစုၣ်တခါအံၤအဃိန့ၣ်လီၤ. ဒီးဒ်သိးတဲဝဲတၢ်စုတၢ်ကဝဲၤအစုၣ်တခါန့ၣ်နီၤ မ့ၢ်ဘၣ်ဝဲဒၣ်ပှၤညီပှၤမ့ၢ်နၢဘၣ်န့ၣ်မ့ၢ်နီၤ ပမ့ၢ်တဲလၢတၢ်စုၣ်တၢ်ပျၢ်လံဘျီဒီး ပတလိၣ်တဲလၢအဂ့ၢ်လၢၤဘၣ် ပှၤလၢပှၤတဂၤလၢအမ့ၢ်ဘၣ်ဒီးတၢ်စုၣ်တၢ်ပျၢ်န့ၣ်ဒီး ပသ့ၣ်ညါလီၤမ့ၢ်ဧါ ကမူၤကဘှီးဟၢဖၢကလူနီၤ ကသါတန့ၢ်ဘၣ် ကလံၤကျိၤတံၤဘံၤနီၤ ဘၣ်ဒိဝဲဒၣ်ပသိၣ်နီၤ ဘျီဘ့ၣ်ကုသ့ၣ်တဖၣ်န့ၣ် တဂ့ၤဘၣ်မ့ၢ်နီၤ မ့ၢ်ဘၣ်ဒီးတၢ်စုၣ်တၢ်ပျၢ်တခါအံၤမ့ၢ် တဲဝဲဒၣ် အဃိသတးန့ၣ်နီၤ အဝဲဒၣ် Russia တဲဝဲဒၣ်လၢအမဲရကၤန့ၣ် ကတိၤနါစိၤဒၣ်န့ၣ်လီၤ. အဃိသတးမ့ၢ်အမ့ၢ်ဖဲလဲၣ်တဂၤ တီဖဲလဲၣ်တဂၤ သုကစၢ်က့ၤပဲာ်ထံနီၤဖးက့ၤအီၤန့ၣ် တၢ်ကစီၣ်ဒုးပာ်ဖျါဝဲဒၣ်ကဲန့ၣ်န့ၣ်လီၤ. ဒီးဘၣ်ဆၣ်သနာ်က့ဒီး မ့ၢ်တဲအီၤဒီးတမ့ၢ်ကီးလၢအိၣ်ဃူအမဲရကၤ မ့ၢ်နာ်အီၤဒီးနာ်အီၣ်ဒိၣ်လၢအမဲရကၤပၤ ဒီးဒ်သိးလၢ Russia ယနာ်အီၣ်ပီဘူၣ်ဘၣ်နီၤ နာ်အီၣ်သ့ဘၣ် ဘၣ်မနုၤဃိလဲၣ် တၢ်လၢအဝဲသ့ၣ်မၤဝဲန့ၣ် တတဲလၢအမၤနီတဘျီဘၣ် အဝဲန့ၣ်မ့ၢ်နီၤ တခါ ဘီဒ်န့ၣ် အဝဲဒၣ် ခဲခဲအံၤန့ၣ် ခီဖျိသးလၢတၢ်ဒုးန့ၣ် တၢ်ဒုးလၢ Russia ဒီး Ukraine န့ၣ် အယံာ်လံ. အဃိသတးန့ၣ် ဒ်သိးပတဲန့ၣ်မ့ၢ်နီၤ တလါညါအံၤအသီ 15 16 သီဖဲန့ၣ် Switzerland နီၤ လၢမဟါကအု ယတဲယသ့ၣ်နီၣ်ထီၣ်က့ၤ ယတဲဝဲဒၣ်လၢ Sweden အတမ့ၢ်ဘၣ် လၢကီၢ် Switzerland န့ၣ်နီၤ အဝဲသ့ၣ်ကကိးဝဲဒၣ်တၢ်အိၣ်ဖှိၣ်ဒီးကက့ၤတဲသကိးက့ၤဝဲဒၣ်ဘၣ်ဃးလၢ Russia Ukraine တၢ်ဒုးတခါအံၤန့ၣ် က ကမၤဝံၤဝဲ အကဝံၤဝဲဒၣ်ပိၢ်စၢ်ကလဲၣ်ဒီး ကက့ၤ ဟဲက့ၤတဲသကိးဝဲဒၣ်ဘၣ်ဃးလၢ Ukraine အတၢ်ဃ့ဝဲဒၣ်အထံၣ်တဆံန့ၣ်မ့ၢ်နီၤ. Ukraine အတၢ်ဃ့တဆံ အဃ့ဝဲဒၣ်ထံၣ်တဆံန့ၣ် ပတဲအဂ့ၢ်လၢမဟိလံ အိၣ်ဝဲဒၣ်ထံၣ်တဆံန့ၣ် ကပၣ်ဃုာ်စ့ၢ်ကီးဝဲဒၣ် Russia န့ၣ် ကဘၣ်ထုးက့ၤဝဲဒၣ်အသုးသ့ၣ်တဖၣ်န့ၣ် တၢ်လီၢ်တၢ်ကျဲခဲလၢာ်ဒီး ကဘၣ်ဟ့ၣ်က့ၤဝဲဒၣ် Ukraine သုး ဘၣ်ဆၣ်သနာ်က့ဒီး Russia ဒီး တၢ်တဝီညါဒီး တဲဝဲဒၣ်တလဲၤထီၣ်တၢ်အိၣ်ဖှိၣ်ဘၣ် တၢ်တစ့ၣ်ဝင်စါဘၣ်ဒီး ဘၣ်မနုၤအဃိလဲၣ် တၢ်ဂ့ၢ်တၢ်ကျိၤလၢပှၤကတဲအီၤသ့ၣ်တဖၣ်န့ၣ်မ့ၢ် တမ့ၢ်ဝဲဒၣ်တၢ်လၢအကဲဘျုးကဲဖှိၣ်ဝဲဒၣ်လၢ Russia အဂီၢ်နီတခါဘၣ်နီၤ. ဘၣ်ဆၣ်သနာ်က့န့ၣ် ကီၢ်န့ၣ် ကလဲၤထီၣ်ဝဲဒၣ် ပှၤကွဲမုာ်ဝဲဒၣ်ခိၣ်နၢ်လၢထံကီၢ်တဘျုးဘ့ၣ်နီၤ ခိၣ်နၢ်ဂၤ140ဘျဲၣ်ညါ ကလဲၤအိၣ်ဖှိၣ်ဒီးကလဲၤတဲသကိးဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. ဒီးခဲခဲအံၤဒုးတၢ်ဒုးအီၤဒုးန့ၣ် ဒ်သိးပသ့ၣ်ညါတၢ်လီၤနီၤ Ukraine ဒီးသူဝဲဒၣ် ATACMS နီၤ လၢအမ့ၢ်ဝဲဒၣ် အမဲရကၤဆှၢန့ၢ်အီၤကျိခးတၢ်ယံၤခါန့ၣ်နီၤ တၢ်အိၣ်မဲာ်ဂ့ၤမး တဲဝဲဒၣ်ဒ်သိးပသ့ၣ်ညါတၢ်န့ၣ်လီၤနီၤ. လဲၤကနၣ်လၢ Russia တပၤဒီး Russia တဲဒီးဝဲဒၣ် သးထီၣ်န့ၢ်ကဒီးဝဲဒၣ် Russia Ukraine တၢ်လီၢ်သ့ၣ်တဖၣ်န့ၣ် အသီတတီၤ အသီတတီၤ ခးဟးဂီၤမနုၤခးဟးဂီၤမတၤ ဒ်ဒီးယတဲပသုတၢ်ဖးယံာ်လံဒီး တၢ်ပနီၣ်ဆဲးတၢ်ဂီၤမး ခိၣ်နူာ်မၤတၢ်အါလၢၤဘၣ်. ဒီးခးဟးဂီၤဝဲဒၣ်တၢ်လီၢ်ဖဲလဲၣ်မနုၤမတၤမ့ၢ်ဧါ လၢ Ukraine တခီပၤဒၣ် သူဝဲဒၣ်အမဲရကၤ ATACMS နီၤ ကျိခးတၢ်ယံၤနီၤ မျိာ်သၣ်ခးတၢ် range 300ဟါန့ၣ် ခးဟးဂီၤစ့ၢ်ကီးဝဲဒၣ် Russia အ radar သ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်လီၤ. တဲဝဲဒၣ်ကဲန့ၣ် အဃိန့ၣ်ဒီး တခီခီလၢ တဲဝဲဒၣ်လၢခးလိာ်သးန့ၣ်လီၤမ့ၢ်နီၤ Ukraine ဒီးသူဝဲဒၣ် drone ဒီးခဲခဲအံၤဒီးတနံၤညါဒီး ဒ်သိးပတဲန့ၣ်နီၤ တၢ်ကစီၣ်ပိာ်ထွဲ ဘၣ်ဃးလၢ Russia ဟီဒီး အဝဲသ့ၣ်မၤဝဲဒၣ်တၢ်မၤနၢၤမုၢ်နံၤလၢအဒုးလိာ်သးလၢညါဒီး Nazi မ့ၢ်နီၤ အဆၢကတီၢ်ဒီးအဝဲလဲၤဖီၣ်န့ၢ်ဝဲဒၣ် ကီၢ်မုၢ်နုာ်အကါထဲးအကါသုးအကျိတနီၤလီၤ ရဲၣ်လီၤဝဲဒၣ်ဖဲအ Moscow န့ၣ်ဒီး ထံဖိကီၢ်ဖိသ့ၣ်တဖၣ်န့ၣ်ဒီး တထံၣ်ဘၣ်ဝဲနီတဘျီဘၣ်ဒီး လဲၤကွၢ်သကိးဝဲဒၣ်ဖဲန့ၣ်နီၤ တၢ်ဘၣ်မနုၤဃိလဲၣ် တၢ်အတထံၣ်ဘၣ်ဝဲနီတဘျီဘၣ် ကဲဃဲၤဒ်သိးလၢဝဲသ့ၣ်ဂ့ၤ ဒ်သိးလၢနၤနၤပှၤပှၤသ့ၣ်ဂ့ၤန့ၣ် ပထံၣ်ဘၣ်လီၤလၢတၢ်ဂီၤမူပူၤလီၤ. နကဲပှၤအိၣ်လၢအမဲရကၤဂၤတကထံၣ်ဘၣ်ဝဲတၢ်အိၣ်လၢအမဲရကၤကီၢ်ပူၤနီၤ ဒ်သိး Russia ဒီးတမ့ၢ်လၢထံၣ်ဘၣ်ဘၣ်တၢ်အကပှ့ၤဝဲအဂီၢ်နာ်က့ဒီး ကဲဒုၣ်ဒါအဃိန့ၣ် ပှၤတဆါနီတဘျီဘၣ် အိၣ်လၢအဖီၣ်န့ၢ်ဝဲဒီးဟဲက့ၤဆီလီၤဒီးဘၣ်ကွၢ်ဒိးဝဲယဲန့ၣ်မ့ၢ်နီၤ တဘျုးမံၤညါဒ်သိးပတဲန့ၣ်မ့ၢ်နီၤ ဒီး အန့ၣ်တခါ ဒီးအါန့ၢ်အန့ၣ်န့ၣ်နီၤ တနံၤညါအံၤစ့ၢ်ကီး ပမၤန့ၢ်ဝဲဒၣ်တၢ်ကစီၣ်တခါလၢ အဝဲ ယကတဲဆိဝဲဒၣ်လၢ France နီၤ အဝဲ France ကီၢ်ခိၣ် အဝဲတဲလီၤကဒီးဝဲဒၣ်တနံၤညါအံၤလံ ဘၣ်ဃးဝဲဒၣ်လၢတၢ်ကလဲၤဆှၢန့ၢ်ဝဲဒၣ်သုးလၢ Ukraine ကီၢ်ပူၤန့ၣ် ဘၣ်မနုၤဃိလဲၣ်နီၤ အဝဲ တၢ်ဂ့ၢ်တခါလၢပတဲဝဲဒၣ်ထီဘိလၢ Russia န့ၣ် အဝဲဒုးဝဲဒၣ် Ukraine မ့ၢ်နၢၤသပှၢ်ကတၢၢ်န့ၣ် အတၢ်န့ၣ်တဝံၤဝဲဒၣ်ဖဲ Ukraine ဘၣ်နီၤ ကခီဃီၤဝဲဒၣ်ဆူယူရိကီၢ်ဖိ တဘ့ၣ်တဘ့ၣ်ဆူဘၣ်ဘၣ်ခီန့ၣ် အမဲရကၤတဲဝဲ ယူရိတဲဝဲ NATO တဲဝဲ Ukraine တဲဝဲဒ်န့ၣ်စ့ၢ်ကီး တၢ်ကတိၤတထံၣ်ဃီတဖျၢၣ်ဃီ ဘၣ်ဆၣ်သနာ်က့န့ၣ် ထဲဒၣ်လၢ Russia လီၤ တဲဝဲဒၣ် ပှၤပျုၢ်တဲဒၣ်မ့ၢ်နီၤ တဲဝဲဒၣ် Russia တအိၣ်ဒီးတၢ်ပာ်သးလၢကမၤတၢ်က့န့ၣ်နီတဘျီဘၣ်နီၤ အဝဲတဲဝဲဒၣ်ကကန့ၣ်လီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢပှၤဒုၣ်အဒါသ့ၣ်တဲဝဲကန့ၣ်ဒီး ဘၣ်ယိၣ်ဝဲဒၣ်စ့ၢ်ကီး အဃိသတးနီၤ ပှၤတအဲၣ်ဒိးဝဲဒၣ်လၢ Russia န့ၣ် ကဘၣ်နၢၤတၢ်ဒုးမးနီၤ. ဒီးဒ်သိးယတၢ်ဆိကမိၣ်န့ၣ် မ့ၢ်တအဲၣ်ဒိး Russia နုာ်တၢ်ဒုးဘၣ်န့ၣ် အဝဲနုာ်ခးစၢၤလီၤဖဲန့ၣ် ကဝံၤချ့ဒၣ်ဝဲစဲးဖိ တဝဲနုာ်ခးစၢၤက့ဘၣ်န့ၣ် ဆၢ လဲၤကါထဲးကါထဲးဟးဂီၤ လဲၤမနုၤမနုၤဟးဂီၤ လဲၤကျိချံကျိချံလၢာ် လၢန့ၣ်ဆၢလီၤက့က့လၢာ် မ့ၢ်ယါ တၢ်ခံနံၣ်သၢနံၣ်မ့ၢ်တၢ်ဂ့ၤ အဃိသတးန့ၣ်ဒီး အဝဲဒၣ် France ကီၢ်ခိၣ်တဲဝဲဒၣ်လၢ အဝဲန့ၣ်ဘၣ်သးဆှၢနုာ်ဝဲဒၣ်သုးတကျဲလၢၤဘၣ်လံ တမ့ၢ်သးကျဲတအိးဟိထီၣ်သးနီတဘိဘၣ်နီၤ အဝဲဒၣ် Titan တအိးဟိထီၣ်သးနီတခါလၢအဝဲကဘၣ်ဆှၢလီၤသုးဘၣ်ဒီးတဲဝဲဒၣ်ဒ်အံၤ တၢ်ဂ့ၢ်လၢပဘၣ်ဆှၢလီၤဝဲဒၣ်သုးဆူ Ukraine န့ၣ်နီၤ အိၣ်ဝဲဒၣ်ခံထံၣ်န့ၣ်လီၤ. အိၣ်ခိးတုၤလၢခီပညီ တဲဝဲဒၣ် ကဘၣ်မ့ၢ်ဝဲဒၣ်တုၤလၢ Russia န့ၣ် ခးတပျုာ်ဝဲဒၣ် Ukraine လၢတၢ်မဲာ်ညါန့ၣ် cut off မ့ၢ်နီၤ ခဲလၢာ်ခဲဆ့လၢ Ukraine န့ၣ် ဝံထီၣ်ခိၣ်န့ၢ်နီတစဲးလၢၤဘၣ် ဟူးန့ၢ်ဘၣ်ဆူလံ မ့ၢ်တၢ်အံၤမ့ၢ်နီၤ လၢတၢ်မဲာ်ညါလီၤ တမ့ၢ်ကီၢ်ဒီတဘ့ၣ်ဘၣ်နီၤ ဖဲလီၤလၢတၢ်မဲာ်ညါ front line တၢ်ဒုးန့ၣ် Ukraine န့ၣ် တန့ၢ်လၢၤဘၣ် ဆူလံ အဃိသတးန့ၣ်ဒီး အဝဲန့ၣ်န့ၣ် ဘျီဒုန့ၣ် အဝဲ Ukraine န့ၣ် ကဘၣ်ဃ့ဝဲဒၣ် ပှၤဂၤသုးမ့ၢ်နီၤ ကဘၣ်ဃ့ဝဲဒၣ်ပှၤဂၤသုးန့ၣ် တမ့ၢ်တၢ် France ဘၣ်နီၤ ဟဲမၤစၢၤယၤတဘျီညါန့ၣ် ဟဲဒုးစၢၤယၤ အဝဲဒၣ်ကဃ့ English သုး ကဃ့ France သုး မနုၤအမတၤသ့ၣ်ညါနီၤ အဃိန့ၣ်ဒီး ဘၣ်ဆိကမိၣ်သးတတၢခံသၢ တဘၣ်ဃ့ဆူလၢ France အ France ဒီးတၢ်မိၣ်ဆှၢလီၤသး အသုးတကဲလၢၤဘၣ်လံအဃိသတးန့ၣ်မ့ၢ်နီၤ တဲဝဲဒၣ်လၢ မ့ၢ်ကဲန့ၣ်ဘျီမးဒီး တဲဝဲဒၣ် တၢ်ကဘၣ်ဆှၢလီၤစၢၤဝဲဒၣ်သုးဒီး ကဘၣ်လဲၤခးစၢၤဝဲဒၣ် Ukraine တၢ်လၢနီၤ နမ့ၢ်အိၣ်ခိးလၢကဲန့ၣ်ဒၣ် ပှၤလဲၤဒုးတၢ်ဒီးပှၤသံတရၢသံခီလီၤ တၢ်ဆၢကတီၢ်လၢခီလီၤလီၤမ့ၢ်ဧါ နာ်က့ဒီး ကျဲအိၣ်ဝဲဒၣ်ထဲတဘိအိၣ်န့ၣ်လီၤ တဲဝဲဒၣ် မ့ၢ်အဲၣ်ဒိးဆှၢဘၣ်ဆၣ်သနာ်က့န့ၣ် မ့မ့ၢ်လၢ Ukraine ဃ့ ပမ့ၢ်ကနၣ်လၢကနၣ်က့ၤက့န့ၣ် Ukraine န့ၣ် အတဃ့သုးဘၣ်နီၤ အသ့ၣ်ညါဝဲဒၣ်လၢ အဃ့ဝဲတပၢဘၣ် ဘၣ်မနုၤအဃိလဲၣ် အဝဲ အတမ့ၢ်ဝဲဒၣ် NATO ဘၣ် အမ့ၢ်ဝဲဒၣ်ထဲ သိၣ်မှံၤအပတီၢ်လီၤနီၤ ပှၤလၢအဒီသဒၢအီၤန့ၣ်န့ၣ် ထဲလၢဒီသဒၢအီၤလီၤ ပှၤကဝဲဘၣ်ဝဲန့ၣ် ခးစၢၤအီၤဒ်ပတီၢ်ထဲယဲန့ၣ် ပှၤမၤတန့ၢ်ဘၣ် အဃိသတးလၢအဝဲသ့ၣ်တၢ်ရ့လိာ်သးတၢ်ဘၣ်ထွဲအီၤန့ၣ် ပတီၢ်ထဲညါန့ၣ် တတုၤဘၣ်အဖီခိၣ်န့ၣ်မ့ၢ်နီၤ အဃိန့ၣ် အနီၢ်ကစၢ်နာ်က့သ့ၣ်ညါလိာ်သး ဒီးတဃ့ဝဲဒံးဘၣ် ဃ့ဒၣ်စ့ ဃ့ဒၣ် defense ဃ့ဒၣ် ကျိ တၢ်စုတၢ်ဝဲၤသ့ၣ်တဖၣ်န့ၣ်လီၤမ့ၢ်နီၤ, တၢ်မၤစၢၤသ့ၣ်တဖၣ်န့ၣ်လီၤ. ပတနၢ်ဟူစ့ၢ်ကီးနီတဘျီလၢ အဝဲဒၣ်ဃ့သုးဘၣ်နီၤ. အဃိသတးန့ၣ် အဝဲအံၤဒုး ပကတဲတ့ၢ်မးလၢ France န့ၣ် အိးထီၣ်ဝဲဒၣ်ကျဲတစဲးဖိလံနီၤ. ယမ့ၢ်ကဲ Ukraine ဒီး ယမ့ၢ်ကဲ Ukraine ကီၢ်ခိၣ်ဒုး ယက အဝဲ ဃ့ဘၣ်ဖုး မ့မ့ၢ်ယၤမ့ၢ်နီၤ, ဘၣ်ဆၣ်သနာ်က့ ပတနၢ်ဟူလၢအဃ့ဒံးဘၣ်. နာ်က့ဒီး စးထီၣ်ဝဲဒၣ်ဖဲ France ကီၢ်ခိၣ်တဲဝဲဒၣ်ဒံးဖီခိၣ်ဒီး ပကကွၢ်ဆူမဲာ်ညါဒီး ကမၤဝဲဒၣ်ကဲလဲၣ်နီၤ, ကမၤဝဲဒၣ်ပှဲၤလါလဲၣ် ဒီးမ့ၢ်အကဃ့သပှၢ်ကတၢၢ်ဝဲဒၣ် ထံဂုၤကီၢ်ဂၤအသုးန့ၣ်လၢကဟဲခးစၢၤဝဲဒၣ်န့ၣ်လီၤ. အန့ၣ်ဘျီဒုဒီး မ့ၢ်ဝဲနုာ်ခးလီၤဒီး ကမၤက့ၤအသးကဲလဲၣ်ဒီး ပတယာ်တဘၣ်လၢၤဘၣ်, ပဆိကမိၣ်ဆိတဘၣ်ဘၣ်မ့ၢ် တဘျီတခီၣ်န့ၣ် အဝဲဒၣ် တၢ်လၢ Putin န့ၣ် တၢ်လၢ Russia န့ၣ် အအဲၣ်ဒိးထဲပှၤပျံၤအီၤလီၤ. ဒီးအဝဲနာ်က့န့ၣ် အဲၣ်ဒိးထဲအနၢၤတၢ်စ့ၢ်ကီးလီၤ. ဒီးနမ့ၢ်ကွၢ်လဲၤကွၢ်က့ၤတၢ်ဒုးန့ၣ် အဝဲ အရှုံးတအိၣ်အါကံဘၣ်, အရှုံးတအိၣ်အါစ့ၢ်ကီးဘၣ်နီၤ. အတကဲမၤနၢၤတၢ်ဒုး, အတကဲမၤနၢၤတၢ်ဒုးလီၤ. ဒုးတၢ်ဒီး Nazi ဒီးနၢၤနီၤ. ဘၣ်ဒီးလၢညါအပူၤကွံာ် ပူလယဲၢ်ကၠိဒီးအနၢၤက့. အဃိသတးန့ၣ်ဒီး အဝဲတပျံၤပှၤအါအါဘၣ်ဒီး လၢအပူၤကွံာ်အီၤဒီး တၢ်စုတၢ်ကဝဲၤဒီးသုးဂံၢ်ဘါအီၤဒီးတဒ်သိးခဲအံၤဘၣ်. ခဲခဲအံၤဒီး မ့မ့ၢ်ထိၣ်သတြီၤဒီးတၢ်ကူၣ်ဘၣ်ကူၣ်သ့သူဝဲဒၣ်စုကဝဲၤသ့ၣ်တဖၣ်န့ၣ်ဒီး ထဲ vision အသီအဂ့ၤ အလဲၤလဲၤလီၤမ့ၢ်နီၤ. အဃိသတးန့ၣ် အဝဲန့ၣ် အဲၣ်ဒိးဝဲဒၣ်လၢထဲပှၤကဘၣ်ပျံၤအီၤ ပှၤကဘၣ်ဖုးအီၤလီၤ. ဒီးပကကွၢ် Ukraine အတၢ်လဲၤကျဲကလဲၤတုၤလၢပှဲၤသီပှဲၤလါလဲၣ်, ဒီးအကတၢၢ်မ့ၢ်အကဃ့ဘၣ်ဖုးသုးဧါနီၤ. အဝဲန့ၣ်န့ၣ် France တဲဝဲဒၣ် France အကီၢ်ခိၣ်တဲဝဲဒၣ်ဒ်န့ၣ်လီၤ. အဃိသတးန့ၣ်ဒီး နမ့ၢ်အဲၣ်ဒိးဆှၢတၢ်န့ၣ် တၢ်ကျဲမ့ၢ်တအိၣ်ဟိထီၣ်သးလၢနဆှၢကသ့ဘၣ်န့ၣ် နဆှၢတသ့ဘၣ်နီၤ. ဘၣ်အိၣ်ခိးဝဲဒၣ်လၢ Russia န့ၣ် မၤဝဲဒၣ်လၢ front line န့ၣ် ဘျဲးကၠီၣ်လၢ Ukraine ဟူးတန့ၢ်လၢၤဘၣ် ဘျီ Ukraine န့ၣ် ကဘၣ်ဃ့ဝဲဒၣ်သုး ဘျီန့ၣ် ပှၤပျဲလီၤဝဲဒၣ်ပၢမ့ၢ်နီၤ ပှၤမ့ၢ်အဲၣ်ဒိးဆှၢလီၤဝဲဒၣ်သုးန့ၣ် ပှၤဆှၢန့ၣ်လီၤ. ဘၣ်ဆၣ်သနာ်က့ဒီး ကီၢ်လၢပနၢ်ဟူဘၣ်လၢအသးဆူၣ်ဝဲဒၣ်ဆှၢဝဲဒၣ်သုးန့ၣ် ခဲခဲန့ၣ် အိၣ်ဒၣ်ထဲ France ဘၣ်မ့ၢ်လၢအဂၤကၤန့ၣ် အပျံၤတၢ်ရၣ်နီၤ အပျံၤတၢ်အံၤကတံာ်ဆံးကတံာ်နီၤ. ပှၤမ့ၢ်တဲထီၣ်တၢ်ဂ့ၢ်ဘၣ်ဃးလၢကဆှၢလီၤဝဲဒၣ်သုးလၢ Ukraine အကီၢ်န့ၣ်န့ၣ် လၢန့ၣ်ဒူၣ်န့ၣ် ကတြၢထီၣ်လီၤနီၤ တမၤဘၣ် တအဲၣ်ဒိးလဲၢ်ထီၣ်ဘၣ် တအဲၣ်ဒိးထီထီၣ်ဘၣ်မ့ၢ်နီၤ တအဲၣ်ဒိးလၢ နးထီၣ်ဖှီၣ်ထီၣ်ဘၣ်နီၤ အဲၣ်ဒိးအိၣ်ချံးသံသးလၢ န့ၣ်လီၤနီၤ ဆှၢကၠိလၢတၢ်စုကဝဲၤ ဆှၢကၠိလၢကဲန့ၣ် ဘၣ်လံမ့ၢ်တဲဝဲဒၣ် ဒီးထံဖိကီၢ်ဖိသ့ၣ်ကီးတနီၤနီၤန့ၣ် တအဲၣ်ဝဲစ့ၢ်ကီးဘၣ်မ့ၢ်နီၤ တအဲၣ်ဒိးလၢဘၣ်ထွဲဘၣ်ဃးလၢဝဲဒၣ်လၢတၢ်ဒုးလၢ Ukraine Russia အပူၤန့ၣ် လိၤလိၤဘၣ်န့ၣ်လီၤ. မ့ၢ်အမဲရကၤမးယံၤဒီးနီၤ အမဲရကၤတမၤနီတစဲးဘၣ်နီၤ ဒီးအဝဲန့ၣ်တခါ အဝဲန့ၣ်န့ၣ် လၢအသီတခါ အဝဲအသီတခါန့ၣ် အိၣ်ဖဲလဲၣ်ဃုဝဲဒၣ် တၢ်ဂ့ၢ်တခါအံၤ တနံၤညါအံၤစ့ၢ်ကီးနီၤ တၢ်တခါအံၤနီၤ အဲကလံး foreign minister နီၤ ကီၢ် England အဝဲ လဲၤလီၤအိၣ်သကိးဝဲဒၣ် Zelensky မ့ၢ်နီၤ Ukraine အကီၢ်ခိၣ် ယကွဲးနီၣ်ဃာ်တၢ်ဂ့ၢ်တခါအိၣ်ဖဲလဲၣ်ခီဒံး ခီကၠိယဃုက့ၤ ယလံၤဟဲအကဘျံးအါတလၢဘျီဒီး အလဲၤအိၣ်သကိးဝဲဒၣ်ဒီးတဲဝဲဒၣ်လၢ တနံၣ်ဒီးတနံၣ်န့ၣ်နီၤ အဲကလံးန့ၣ် ခဲခဲန့ၣ် long term တၢ်မၤစၢၤမ့ၢ်နီၤ တၢ်မၤစၢၤလၢ အယံၤန့ၣ် ကမၤစၢၤဝဲဒၣ် Ukraine န့ၣ် ကိးမုၢ်နံၣ်ဒဲးန့ၣ်နီၤ လၢစ့အဲကလံးအစ့နီၤ တမ့ၢ်လၢ dollar ဘၣ် pound မ့ၢ်နီၤ အကွဲးဝဲဒၣ်လၢ pound န့ၣ်မ့ၢ်နီၤ စ့ pound န့ၣ် သၢကထိမ့ၢ်နီၤ အကကွဲၢ်သၢကထိ စ့အ pound န့ၣ်မ့ၢ်နီၤ လၢအဲကလံးအစ့န့ၣ် တနံၣ်န့ၣ် အကကွဲၢ်သၢကထိ တနံၣ်န့ၣ် အကွဲၢ်သၢကထိ ကိးမုၢ်နံၤဒဲးစုာ်စုာ်န့ၣ်လီၤ. အဝဲန့ၣ် David Cameron နီၤ လၢအဲကလံးတခီပၤ တဲဖျါဝဲဒၣ်ဒီးလဲၤလီၤအိၣ်သကိးဝဲဒၣ်ဒီး အဝဲဒၣ် Zelensky ဒီးတဲဝဲဒၣ်ဒ်န့ၣ် ဒီးစ့သ့ၣ်တဖၣ်န့ၣ် တမ့ၢ်ဝဲဒၣ်လဲၤဝဲဒၣ် စ့လိၤလိၤဘၣ်နီၤ စ့သၢကထိသၢကထိကိးမုၢ်နံၤဒဲးန့ၣ် ကပူၤဝဲဒၣ်တၢ်စုတၢ်ကဝဲၤဒီး ကလဲၤဆှၢန့ၢ်ဝဲဒၣ် Ukraine လၢကမၤဝဲဒၣ်တၢ်ဒုး ဒုးဒီးအဝဲဒၣ် Russia န့ၣ် ကွၢ်နကတၢၢ်ပှဲၤနံၣ်လဲၣ် နမ့ၢ်ဒုးအနံၣ်တဆံဒီး စ့တနံၣ်တနံၣ်န့ၣ် အကကွဲၢ်သၢကထိသၢကထိဂၤန့ၣ် ကလဲၤလီၤတုၤလၢနအိၣ်လီၤတၢ်စုတၢ်ကဝဲၤသ့ၣ်တဖၣ်န့ၣ် လီၤလၢဝဲဒၣ်စ့ကကွဲၢ်သၢကထိထီဘိန့ၣ်လီၤ. ဒီးတုၤလၢအဝဲဒၣ် Russia နၢ်ဟူတၢ်က့န့ၣ်ဒီး အသးတမံဘၣ်နီၤ အသးတမံဘၣ်ဒီး ဘၣ်မနုၤဃိလၢအဝဲနာ်က့ဒီး အဲၣ်ဒိးနၢၤတၢ်ဒုးက့ တၢ်စုတၢ်ကဝဲၤဃၢမ့ၢ်ဟဲဂ့ၤမ့ၢ်ဟဲဒီး အဝဲန့ၣ်ဘၣ်ဒုးတၢ်နးက့ ဒီးတၢ်တဝံထီၣ်ထီၣ်ယံၤဘၣ်မ့ၢ်နီၤ အဃိသတးန့ၣ်ဒီး အဝဲသးတမံဘၣ်ဒီး တကတီၢ်ဃီအဝဲသ့ၣ်လဲၤထံၣ်လိာ်သးန့ၣ်ဒီး လၢအဲကလံး လဲၤတဲဝဲက့န့ၣ်ဒီး Zelensky သးခုဝဲဒိၣ်မးနီၤ Ukraine ကီၢ်ခိၣ်န့ၣ် သးခုဒိၣ်မးဒီး တကတီၢ်ဃီ အဝဲဒၣ်စံးဘျုးစံးဖှိၣ်ဃုာ်စ့ၢ်ကီးဝဲဒၣ်ဒီးအမဲရကၤ လၢတၢ်မၤစၢၤဝဲဒၣ် Ukraine အကတၢၢ်တဘျီလၢအမ့ၢ်ဝဲဒၣ် dollar ကကွဲၢ် ဃုကလးအခါန့ၣ်မ့ၢ်နီၤ အကကွဲၢ်ဃုကလးတခါန့ၣ် စ့ၢ်ကီးန့ၣ်လီၤ လၢ long term စ့ၢ်ကီးမ့ၢ်တၢ်တခါန့ၣ်မ့ၢ်နီၤ အဝဲန့ၣ်လၢပနၢ်ဟူဘၣ်နီၤ အဃိဒီး သိၣ်မှံၤတၢ်မၤစၢၤဒ်လဲၣ်လီၤကယီကယီ ဒီးကဘီယူၤ F-16 ဒုးတတုၤလီၤလၢနီတဘျီဘၣ်န့ၣ်လီၤ. ဘီဒ်န့ၣ် ပကလဲၤဝဲဒၣ်ဆူမဲာ်ညါတခါ ကဘၣ်ဃးဝဲဒၣ်လၢ အံၣ်စရ့လးနီၤ ပကလဲၤဆူအံၣ်စရ့လးတစဲးဖိ ပကလဲၤဆူအံၣ်စရ့လးန့ၣ် တနံၤညါအံၤန့ၣ် လၢအံၣ်စရ့လးန့ၣ်နီၤ တဲဝဲဒၣ်ဒ်အံၤ တၢ်တဲသကိးဝဲဒၣ်ဘၣ်ဃးလၢတၢ် ceasefire မ့ၢ်နီၤ တၢ်ပတုာ်ဝဲဒၣ်တၢ်ခးအကတၢၢ်တဘျီန့ၣ် ဘၣ်တၢ်ဃ့ထီၣ်လၢအံၣ်စရ့လးန့ၣ်လီၤ. တဲသကိးဝဲဒၣ်ဖဲကီၢ် Egypt ဒီးဖဲမဟါကအုန့ၣ် Blinken န့ၣ်မ့ၢ်နီၤ အမဲရကၤန့ၣ် ပျဲလီၤဝဲဒၣ်ခၢၣ်စးလၢ Blinken န့ၣ် လဲၤလီၤဒီး တဘျီညါအံၤန့ၣ် Blinken န့ၣ် လဲၤလီၤန့ၣ် တဲစ့ၢ်ကီးဝဲဒၣ်တၢ်ဒီး Netanyahu လၢအံၣ်စရ့လးကီၢ်ခိၣ်မ့ၢ်ဂ့ၤ ဒီးလၢ Hamas တခီပၤမ့ၢ်ဂ့ၤန့ၣ် အဝဲပကတဲန့ၣ်မးလၢမၤဆူၣ်ထီၣ်ဝဲဒၣ်နီၣ်ဖျ့တစဲးဖိ တဲဝဲဒၣ်လၢ အံၣ်စရ့လးမ့ၢ်ဂ့ၤ Hamas မ့ၢ်ဂ့ၤန့ၣ် ဆၢကတီၢ်ဘၣ်ဝဲဒၣ်လၢဘၣ်တဲသကိးဝဲဒၣ်လၢ serious နီၤ ကဘၣ်ဃးလၢ တၢ်ဒုးတခါအံၤကဘၣ်ဝံၤဝဲဒၣ်န့ၣ်လီၤ. ပျဲကွံာ်ဝဲဒၣ်ပှၤလၢတၢ်ဖီၣ်န့ၢ်အီၤနီၤ ဘျီဒ်န့ၣ် ပျဲကွံာ်ဝဲဒၣ်တၢ်ဖီၣ်န့ၢ်သ့ၣ်တဖၣ်န့ၣ်လီၤ. ခီပညီပတုာ်ကွံာ်တၢ်ဒုးတၢ်ယၤမ့ၢ်ဧါ အဃိသတးန့ၣ်ဒီး တဲဝဲဒၣ်လၢအဆူၣ်ထီၣ်နီၤ အံၣ်စရ့လးမ့ၢ်ဂ့ၤ ဒီး Hamas မ့ၢ်ဂ့ၤန့ၣ် ကဘၣ်မၤဝဲဒၣ်တဘျီဃီန့ၣ်လီၤ. ကဘၣ်မၤထွဲဒၣ်တဘျီဃီန့ၣ်လီၤ. ဒီးဒ်သိးပတဲန့ၣ်နီၤ ခဲကဲဒီးအံၣ်စရ့လးဒီး တၢ်ဆီၣ်သနံးအီၤကပၤအါမး အတၢ်တိာ်တၢ်မုၢ်လၢ်န့ၣ်ဒီး လၢကလဲၤဝဲနုာ်လီၤခး Rafah ဒ်သိးပတဲမးမ့ၢ်နီၤ ဆှၢဃီၤဝဲဒၣ်အသုး ကတီၤဝဲဒၣ်ကနၤလံနီၤ အိၣ်ဒၣ်လၢကနၣ်ဝဲဒၣ်အဆံးန့ၣ် ယၢ်ခီယၢ်ခီဒီး ခဲကဲန့ၣ် တၢ်ဆီၣ်သနံးဟဲဝဲဒၣ်လၢ ICC ဒီးကဖီၣ်အီၤဖဲန့ၣ် ဒီးလၢအမဲရကၤတပၤဒီး press အီၤက့နီၤ လၢတၢ်ဂုၤတၢ်ဂၤစ့ၢ်ကီးအဖီခိၣ်န့ၣ်နီၤ အကတၢၢ်တဘျီန့ၣ် အံၣ်စရ့လးဃ့ထီၣ်ဝဲဒၣ်လၢ ceasefire နီၤ တဘျီညါအံၤဟီဒ်န့ၣ် အဝဲဒၣ်အံၣ်စရ့လးဃ့ဝဲဒၣ်မ့ၢ်နီၤ လၢအပူၤကွံာ်န့ၣ် ပနၢ်ဟူဝဲဒၣ်လၢ Hamas ဃ့ဝဲဒီး ပှၤလဲၤကျဲဒီးအံၣ်စရ့လးတတူၢ်လိာ်ဘၣ် ဒီးတဝီညါခီဖျိလၢအံၣ်စရ့လးန့ၣ် အဝဲ pressure ဘၣ်အါ တၢ်ဆီၣ်သနံးဘၣ်အကပၤအါပၤအါဖီခိၣ်န့ၣ်နီၤ အဝဲဃ့စ့ၢ်ကီးဝဲဒၣ် တၢ်ဆီၣ်သနံးဘၣ်အါန့ၣ် တၢ်လၢအဝဲအတၢ်နာ်သူၣ်နာ်သးဘၣ်အဒိၣ်ကတၢၢ်န့ၣ်လၢ hostage လၢပှၤဖီၣ်န့ၢ်အီၤသ့ၣ်တဖၣ်န့ၣ်လီၤနီၤ တမ့ၢ်လၢတၢ်ဂ့ၢ်အဂၤဘၣ်ဒီး ခဲခဲအံၤန့ၣ်န့ၣ် အဝဲသ့ၣ်ကိးဝဲဒၣ်တၢ်အိၣ်ဖှိၣ်ဂ့ၢ်ဂီၢ်အူနီၤ တဲသကိးဝဲဒၣ်ဘၣ်ဃးလၢ တၢ်ကဝဲနုာ်လီၤခး Rafah အဂ့ၢ်မ့ၢ်ဂ့ၤ ဒီးလၢ တၢ်ကဘၣ် မၤပူၤဖျဲးဝဲဒၣ် hostage ပှၤလၢတၢ်ဖီၣ်န့ၢ်အီၤလၢ Hamas သ့ၣ်တဖၣ်န့ၣ်မ့ၢ်ဂ့ၤန့ၣ် အဃိန့ၣ် အံၣ်စရ့လးတဘျီညါန့ၣ် ဃ့ထီၣ်ဝဲဒၣ်လၢ ကပတုာ်ဝဲဒၣ်တၢ်ခးန့ၣ် အသီ 40 န့ၣ်လီၤ. ထဲအသီ 40 ဧိၤန့ၣ်လီၤ. တဲဝဲဒၣ်ဒ်န့ၣ်န့ၣ် ဒီးခဲခဲအံၤန့ၣ် ဘၣ်အိၣ်ခိးက့ၤတၢ်အဆၢလၢ Hamas တခီပၤလီၤ. မ့ၢ် Hamas တတူၢ်လိာ်ဝဲ တတူၢ်လိာ်ဝဲတသ့ၣ်ညါဘၣ်နီၤ အံၣ်စရ့လးဃ့ထီၣ်ဝဲဒၣ် တၢ်ပတုာ်တၢ်ခးထဲအသီ 40 ဧိၤန့ၣ် ဒီးကထုးက့ၤဝဲဒၣ်အသုးလၢတၢ်လီၢ်စှၤတီၤနီၤ တမ့ၢ်ကီးတီၤဒဲးဘၣ် ကထုးက့ၤဝဲဒၣ်အသုး ဘၣ်မနုၤအဃိလဲၣ် တၢ်လီၢ်လၢ Gaza အထီၣ်ဝဲန့ၣ် အလဲၤခးဝဲန့ၣ် မၤဝဲဒၣ်ဒုၣ်ဒါဝံၤကျါန့ၣ်န့ၣ် အဝဲသ့ၣ် အသုးအိၣ်ခိးဝဲမ့ၢ်နီၤ အဃိန့ၣ် က withdraw ဝဲဒၣ်အသုးန့ၣ်လၢတၢ်လီၢ်စှၤတီၤနီၤ စှၤတီၤဧိၤန့ၣ်လီၤ. ဒီးမ့ၢ်ဝဲဒၣ်တကၠိၢ်တလီၢ်န့ၣ်လီၤ temporary န့ၣ်လီၤ လၢယာ်ယံၤန့ၣ်လီၤ တမ့ၢ်လၢ ဒီးယုၢ်ဒီပျဲၤဘၣ်မ့ၢ်နီၤ အသီ 40 မ့ၢ်ဝံၤဒီးအံၣ်စရ့လးက့ၤဝဲနုာ်ဒီးလီၤ အပိစၢ်ယံၤတမ့ၢ်နီၤ အဃိသတးန့ၣ်ဒီးတဲဝဲဒၣ်ဒ်န့ၣ် ဒီးနကဘၣ်ပျဲလီၤဝဲဒၣ်ပှၤလၢ hostage လၢနဖီၣ်န့ၢ်အီၤသ့ၣ်တဖၣ်န့ၣ်န့ၣ် အတဲ Hamas န့ၣ်မ့ၢ်နီၤ ထဲအဂၤ 30 ဘျဲၣ်လီၤ တဃ့ဝဲအါဘၣ်နီၤ မ့ၢ်အိၣ်တ့ၢ်ပှဲၤပှဲၤသ့ၣ်ညါဘၣ်ဒ်သိးယတဲန့ၣ် ယကနၣ်တၢ်ကစီၣ်လီၤယမူလၢ တဘျီဘျီတဲ 100 ဘျဲၣ် ဘျီတဲတအိၣ်လၢၤဘၣ် ဘျီတဲအိၣ် 60 နာ်က့သ့ၣ်ညါကွၢ်လၢကအိၣ်နီၤ နာ်က့န့ၣ် အံၣ်စရ့လးဒုးဃ့ဝဲဒၣ်ထဲအဂၤ 30 ဘျဲၣ်ဧိၤန့ၣ်လီၤ. ဒီးယကပျဲလီၤန့ၢ်က့ၤဝဲဒၣ်နပှၤထီၣ်ဖိ နပှၤထီၣ်ဖိလၢဟဲအိၣ်ဝဲဒၣ်ဖဲပှၤ Palestine ပှၤထီၣ်ဖိသ့ၣ်တဖၣ်လၢအအိၣ်ဝဲဒၣ်လၢအံၣ်စရ့လးန့ၣ် လၢအနီၣ်ဂံၢ်အါအါန့ၣ်လီၤ. ဆိကမိၣ်ကတဘျုးကယၤညါ ကတဲဝဲဒၣ်လၢ အတဲနီၣ်ဂံၢ်လီၤတံၢ်လီၤဆဲးဘၣ် တဲလၢအါအါန့ၣ်လီၤ. အဃိသတးန့ၣ် အဝဲန့ၣ်ဒုးဒီး ကြၢးမ့ၢ်လၢနမၤကဲက့ၤ ကြၢးမ့ၢ်လၢနမၤကဲက့ၤ မ့ၢ်ကဲ Hamas မ့ၢ်နီၤ ဒီးဘၣ်ဆၣ်သနာ်က့န့ၣ်န့ၣ် Hamas န့ၣ် က့ၤတဲသကိးဒီးတၢ်ဒီးသိၣ်ဒီးမှံနီၤ ဒီးအဝဲဒၣ် အမံၤသ့ၣ်တဖၣ်န့ၣ် ကဘၣ်မၤကဲလဲၣ် ပတနၢ်ဟူဝဲဒၣ်အဆၢထီၣ်ဒံးဘၣ် မ့မ့ၢ်ခဲအံၤဒီးအဆၢထီၣ်လၢယတသ့ၣ်ညါဘၣ်မနုၤအဃိလဲၣ် ယတဲတၢ်ကစီၣ်န့ၣ် လၢမဟါတနံၤဒီးမုၢ်ဂီၤ မ့မ့ၢ်လၢမ့ၢ် update သးခဲခဲဒီး ယတယာ်တဘၣ်ဒံးဘၣ် မ့ၢ် update သးလၢပကတဲသးလီၢ်ခံတဝီကဒီး မ့ၢ်လီၤစၢၤခဲဒၣ် Hamas တတဲဆၢတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး တၢ်လၢဘၣ်ပာ်သူၣ်ပာ်သးန့ၣ်နီၤ Hamas န့ၣ် လီၤကီဝဲဒၣ်လၢအံၣ်စရ့လးန့ၣ် ကဘၣ်ပတုာ်ဝဲဒၣ်တၢ်ဒုးလီၤစိၤလီၤထီ တမ့ၢ်ဝဲဒၣ်လၢအသီ 40 ဘၣ် တမ့ၢ်ဝဲဒၣ် ceasefire ပတုာ်လိာ်ညီ အဝဲသ့ၣ်ဟီဒုးစးထီၣ်တၢ်ဒုးဆိ ဒုးတၢ်တနၢၤလၢၤဘၣ်ဒီးဃ့ဝဲဒၣ်တၢ်ပတုာ်တၢ်ခးဒီး တမ့ၢ်ဝဲဒၣ်တကၠိၢ်တလီၢ်ဘၣ် ခီၣ်ထံးန့ၣ် ဃ့ဝဲဒၣ်တကၠိၢ်တလီၢ်ဂဲၤလီၤဒီးဃ့ဝဲဒၣ်လၢအံၣ်စရ့လးန့ၣ် ထုးကွံာ်သုးခဲလၢာ်နီၤ ဘၣ်ဒီးထုးကွံာ်နသုးခဲလၢာ် ဘၣ်ဒီးယကပျဲလီၤက့ၤဝဲဒၣ် hostage န့ၣ် စှၤဂၤမ့ၢ်ဧါ ဘၣ်ဒီးအဝဲ ပျဲလီၤန့ၢ်က့ၤယၤပှၤထီၣ်ဖိနီၤ အဝဲန့ၣ်တၢတဝီ ဒီးအဝဲဒၣ်ခံဝီတဝီန့ၣ်နီၤ ယကပျဲလီၤန့ၢ်က့ၤနၤခဲလၢာ် ဘၣ်ဒီးယကပျဲပှၤသံကၠိၣ်သ့ၣ်တဖၣ်လၢအပာ်ဃာ်ဝဲဒၣ်န့ၣ် ကဆှၢက့ၤန့ၢ်နၤ ဘၣ်ဒီးနကဘၣ်ပျဲလီၤစ့ၢ်ကီး ဘျီနကဘၣ်ဟဲမၤမူထီၣ်ဂဲၤထီၣ်ဝဲဒၣ် ယ Gaza ပူၤမ့ၢ် ဒ်သိးလၢ Gaza ပူၤန့ၣ်နီၤ ဟံၣ်သ့ၣ်တဖၣ်န့ၣ် တၢးသ့ၣ်တဖၣ်န့ၣ် ဟးဂီၤတစှၤန့ၢ်ဝဲဒၣ်အဖျၢၣ်ဃိးကလးဘၣ် အဃိသတးန့ၣ် တၢ်ကစီၣ်ပာ်ဖျါဝဲဒၣ်လၢအမ့ၢ်ဘၣ်မၤဂ့ၤထီၣ်မၤမူထီၣ်န့ၣ် ကဘၣ်ဝဲဒၣ်နံၣ်တဘျုးဆံညါ ကဘၣ်ဝဲဒၣ်နံၣ်တဘျုးဆံညါ ကဘၣ်ဃိဝဲဒၣ် ကဘၣ်ပှဲၤက့ၤဝဲဒၣ်မ့ၣ်ပိၢ်လၢအပိၢ်ထီၣ်လံ အတပိၢ်ထီၣ်ဒံး အတၢ်ခဲလၢာ်ခဲဆ့န့ၣ်နီၤ ကဘၣ်ဝဲဒၣ်နံၣ်လၢအဆံဆံညါအဃိသတးန့ၣ် တညီဘၣ် အဝဲတဲဝဲဒၣ်လၢဃ့ဝဲဒၣ်လၢမၢဝဲဒၣ် အံၣ်စရ့လးန့ၣ် ပတုာ်ဝဲဒၣ်တၢ်ခးလီၤစိၤန့ၣ်လီၤ. အဝဲန့ၣ်န့ၣ်ဒီး တၢ်တခါန့ၣ်ဃ့ဝဲလၢမဲာ်ညါန့ၣ် အံၣ်စရ့လးတတူၢ်လိာ်ဝဲဘၣ်ယၤ ဒီးခဲကဲဒီးခီဖျိလၢအံၣ်စရ့လးတၢ် pressure အတၢ်ဆီၣ်သနံးအဖီခိၣ်န့ၣ်ဒီး အဝဲဒီးပှၤလၢအဃ့က့ၤဝဲဒၣ် hostage ဒီးအ family သ့ၣ်တဖၣ်န့ၣ် ဆၢထၢၣ်ခိးတၢ်ဖဲရူခီၣ်ထံးန့ၣ် ပာ်ဖျါထီၣ်သးစးဒးပၠးမ့ၢ်ယၤန့ၣ်လၢန့ၣ် ထါယဟူနာ်က့န့ၣ် တၢ်တခါဒီးကဘၣ်မၤဆူၣ်ထီၣ်ဝဲဒၣ်တစဲးဖိမ့ၢ်နီၤ အဃိန့ၣ်ဒီး အဝဲအိၣ်ခိးဝဲဒၣ်တၢ်စံးဆၢလၢ Hamas ကအၢၣ်လီၤဝဲတအၢၣ်လီၤဝဲန့ၣ်လီၤ. အမ့ၢ်အၢၣ်လီၤဝဲခီဒုဒီး အဝဲပကထံၣ်ဘၣ်ဝဲဒၣ်လၢ hostage ကထူၣ်ဖျဲးတနီၤ ပှၤကပျဲက့ၤဝဲဒၣ် ပှၤထီၣ်ဖိလၢ Hamas သ့ၣ်တဖၣ်န့ၣ်တနီၤ ဒီးတၢ်ပတုာ်တၢ်ခးဒီးကအိၣ်ဘှံးအိၣ်သါဝဲဒၣ်အသီ 40 န့ၣ်လီၤ. နာ်က့ဒီး အဆၢတထီၣ်ဒံးဘၣ်မ့ၢ်နီၤ အိၣ်ဒၣ်လၢအကတၢၢ်တဝီဝဲသ့ၣ်တဲဝဲဒၣ်ကဲန့ၣ်လီၤ. ဒီးခဲခဲအံၤန့ၣ် ပနၢ်ဟူဘၣ်စ့ၢ်ကီးတခါလၢ Turkey န့ၣ် အဝဲဒၣ် Turkey န့ၣ် အဝဲ sanction မ့ၢ်နီၤ ban စ့ၢ်ကီးဝဲဒၣ်အံၣ်စရ့လးန့ၣ်လီၤ. ဘၣ်မနုၤဃိလဲၣ်န့ၣ် မ့ၢ်ကွၢ်ကီၢ်တဘ့ၣ်ကီၢ်ခံဘ့ၣ်န့ၣ် တဲဝဲဒၣ် အဝဲသ့ၣ်မၤသကိးတၢ်လၢတၢ်ကူၣ်လဲၤမၤကၤန့ၣ် တနံၣ်တနံၣ်န့ၣ် န့ၢ်ဝဲဒၣ်စ့ဖးရးညါ လၢစ့န့ၣ် dollar န့ၣ် အကကွဲၢ်6800 တနံၣ်ဒီးတနံၣ်န့ၣ်မ့ၢ်နီၤ အဝဲကူၣ်လဲၤမၤကၤကီၢ်ခံဘ့ၣ်န့ၣ်မ့ၢ်နီၤ န့ၢ်ဘၣ်ဝဲဒၣ်စ့လၢအထံအကီၢ်န့ၣ် အကကွဲၢ်န့ၣ် 6800 each year နီၤ တနံၣ်တနံၣ်စုာ်စုာ်န့ၣ်လီၤ. ဘၣ်ဆၣ်သနာ်က့ဒီး Turkey တဲဝဲဒၣ်လၢအံၣ်စရ့လး နမ့ၢ်တအိးထီၣ်ဝဲဒၣ်ကျဲဒီး နမ့ၢ်ဝဲနုာ်လီၤခးဒၣ် Rafah ဒီး နမ့ၢ်တအိးထီၣ်ဝဲဒၣ်ကျဲတၢ်မၤစၢၤပျီပျီရှဲရှဲအါအါဂီၢ်ဂီၢ်လၢ Gaza အပူၤဘၣ်န့ၣ် သးကပတုာ်မၤသကိးတၢ်ဒီးနၤလၢကျဲတခါအံၤ ခီပညီ ban ဝဲဒၣ်မ့ၢ်နီၤ ပမ့ၢ်တဲလၢ ban လီၤန့ၣ် ပှၤတကနၣ်ဃုာ်နၤလၢၤဘၣ်ကဲန့ၣ်မ့ၢ်နီၤ အဝဲန့ၣ်တခါဒီး ပဘၣ်ကနၣ်တထံၣ်ဒီး မ့ၢ်အံၣ်စရ့လးခဲတခဲ လီၤလီၤဆဲးခဲန့ၣ် ယတဲန့ၣ် အမဲရကၤမ့ၢ်အံၣ်စရ့လးတခဲဘၣ် ICC မ့ၢ်အမဲရကၤတခဲဘၣ် အံၣ်စရ့လးတခဲဘၣ်နီၤ အံၣ်စရ့လးတဲဝဲဒၣ်လၢ သးတခဲ ICC ဘၣ်နီၤ ဘၣ်မနုၤဃိလဲၣ် သးတကဲ ICC member ဘၣ် မ့ၢ်ဧါ ဒီးတၢ်ဖံးတၢ်မၤလၢသးမၤန့ၣ် မ့ၢ်ဝဲဒၣ် defense လီၤ. သးဒုးတၢ်ယၤတၢ်တၢ်ခဲလၢာ်ခဲဆ့ မ့ၢ်ဒၣ်သးဒီသဒၢဒၣ်သးကစၢ်ထံဖိကီၢ်ဖိ သးကစၢ်ကီၢ်လီၤ တၢ်ဆၢတဲာ်န့ၣ်အိၣ်လၢသးကစၢ်စုပူၤလီၤ. ဒီးနကွၢ်ဝဲဒၣ် ICC နာ်က့န့ၣ် အတၢ်စိတၢ်ကမီၤဒိၣ်ဒိၣ်မုၢ်မုၢ်တအိၣ်ဘၣ် မ့ၢ်ဧါ နကွၢ်ထုးထီၣ်လံာ်လၢ ထုးထီၣ်ဝဲဒၣ်လံာ်လၢအကဖီၣ်ဝဲဒၣ်ကီၢ်တဘျုးဘ့ၣ်ညါ ယသ့ၣ်ညါန့ၣ် ကီၢ်သၢဘ့ၣ်လွံၢ်ဘ့ၣ်န့ၣ် အဝဲဖီၣ်ဝဲတန့ၢ်နီတဂၤဘၣ်. ဒီးအဘူးကတၢၢ်ဖဲ Putin နာ်က့န့ၣ် ထုးထီၣ်ဝဲလံာ်နာ်က့န့ၣ် ဖီၣ် Putin တန့ၢ်ဘၣ်တုၤခဲလီၤနီၤ အဝဲန့ၣ်ဖီၣ်ဝဲတန့ၢ်ဘၣ် အိၣ်အကလဲၤဖီၣ်ပှၤညီလၢကီၢ်န့ၣ် အတပၢဘၣ် အတပၢစ့ၢ်ကီးဘၣ်မ့ၢ်နီၤ အဝဲန့ၣ်တခါလၢပက keep update န့ၣ်လီၤသးနီၤ ဘၣ်ဃးလၢတၢ်ဒုးတၢ်ယၤသ့ၣ်တဖၣ်န့ၣ် ကမၤဒံးဝဲပှဲၤသီပှဲၤလါလံန့ၣ်လီၤ. တဟါညါအံၤဒုဒီး တၢ်ကစီၣ်အိၣ်ဝဲဒၣ်ပှဲၤအံၤလီၤ သမူသကိး ဖုၣ်ကိာ်ဖိလီၤ ဖုၣ်ကိာ်ဖိန့ၣ် 21 ပနံာ်ညါ ဒီးယထံၣ်ဝဲဒၣ်ပှၤဟဲကွၢ်တၢ်အိၣ်200 ဘျဲၣ် တၢ်ဘျုးဒိၣ်မးလီၤ. လၢအဝဲသုဟ့ၣ်လီၤတၢ်ဆၢကတီၢ်ဒီးသုဟဲကွၢ်ဒီး ယစံးဘျုးစံးဖှိၣ်ပှၤကိးဂၤဒဲးဒိကနၣ်တၢ်ကစီၣ်နီၤ ပှၤလၢအမ့ၢ်တ subscribe ဘၣ်ဝံသးစူၤ ဟ့ၣ်ဂံၢ်ဘါလၢ subscribe